စံးထီၣ်ပတြၢၤအယုၢ် 114 အဆၢဖိ 1 တုၤလၢ 8. တုၤအံၣ်စရ့လးဟးထီၣ်ကွံာ်လၢအဲၤကူပတူးအပူၤ, စီၤယၤကိာ်အပှၤဟံၣ်ဖိလၢပှၤဂီၢ်မုၢ် အိၣ်ဒီးပှၤတခီဘီမုၢ်ဖိအကျိာ်ဒီး, ယူဒၤမ့ၢ်အလီၢ်စီဆှံ, အံၣ်စရ့လးန့ၣ် မ့ၢ်အလီၢ်လၢအပၢဝဲလီၤ. ပီၣ်လဲၣ်ထံၣ်ဘၣ်ဝဲ, ဒီးဃ့ၢ်ကွံာ်, ဒီးယၤဒ့ၣ်ဂုၤက့ၤအခံ. ကစၢၢ်တဖၣ် စံးတၢ်ဒ်သိဖါအသိး, တၢ်စိခိၣ်န့ၣ် ဒ်သိဖိအသိးန့ၣ်လီၤ. ပီၣ်လဲၣ်ဧၢ, မ့ၢ်မနုၤဘၣ်နၤလၢနဃ့ၢ်လဲၣ်. ယၤဒ့ၣ်ဧၢ, ဘၣ်မနုၤလၢနဂုၤက့ၤနခံလဲၣ်. ကစၢၢ်သ့ၣ်ဧၢ, သုစံးတၢ်ဒ်သိဖါအသိး, တၢ်စိခိၣ်သ့ၣ်ဧၢ, ဒ်သိဖိအသိးန့ၣ် ဘၣ်မနုၤလဲၣ်. ကနိးလၢယွၤအမဲာ်ညါ, ဟီၣ်ခိၣ်ဧၢ, လၢယၤကိာ်အကစၢ်အမဲာ်ညါ, ပှၤလၢအဒုးကဲထီၣ်လၢာ်လၢထံနိၣ်တဖၣ် လၢာ်ကိာ်န့ၣ်လၢထံထီၣ်ပၢၢ်န့ၢ်တဂၤအမဲာ်ညါတက့ၢ်.